အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါယူၤ26သီ, 2023အနံၣ် ပဟဲတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲလၢ Russia တၢ်အိၣ်သး Ukraine တၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ဒီး original တၢ်ကစီၣ်အလံာ်န့ၣ် အိၣ်ဒၣ်ဝဲ YouTube တၢ်ဂီၤမူတဘိအဖီလာ်လဲၤကွၢ်ဝဲဒၣ်သ့ ဒီးပကဒုးနဲၣ်လိာ်သးတၢ်ဂီၤမူတဟါညါအံၤနီၤ, ဘၣ်ထွဲဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်တစဲးတမှဲၤန့ၣ်လီၤ. တၢ်သံကွၢ် comment မ့ၢ်အိၣ်ဒီး ပကဟဲတဲသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဒီးအလဲၤက့ၤပလီၢ်နီၤ frequency တနံၤညါအံၤန့ၣ် ဒီပုၢ်ဝဲၢ်တၢ်ကစီၣ်န့ၣ် အဝဲဒၣ်ပကတဲန့ၢ်လိာ်သးတၢ်ပိာ်ထွဲလၢအဝဲဒၣ် Russia ခဲကဲအတၢ်ဒုးတၢ်ယၤ ဒီးအတၢ်ဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးခဲကဲအံၤန့ၣ် အဝဲဒၣ် Russia ဂဲၤလိာ်ကွဲနီၤ play ဝဲဒၣ်ထံရူၢ်ကီၢ်သဲးလၢအထံလီၢ်ကီၢ်ပူၤအတၢ်ဟူးတၢ်ဂဲၤ ဒ်သိးလၢအဝဲဒၣ်ကမၤမူၤဝံၤဝဲဒၣ်တၢ်ဒုးလၢ Ukraine အဂီၢ်န့ၣ်လီၤ. ဒီးက့ၤကဒါက့ၤလၢတၢ်ဂ့ၢ်ကဲထီၣ်သးမဟါမုၢ်ယဲၢ်နံၤ မုၢ်ဃုနံၤအိၣ်ဘှံးနံၤ ဘၣ်ဃးဒီးအဝဲဒၣ်သုးခိၣ် Prigozhin တဂၤအံၤနီၤ Prigozhin တဂၤအံၤ အတၢ်ဂ့ၢ်တၢ်ကျိၤလၢအပှၤတဲဝဲဒၣ်အလဲၤစးဒးပၠး အလဲၤကသ့လီၤ ကလဲၤထုးလီၤဝဲဒၣ်ခိၣ်နၢ်သုးခိၣ်သုးနၢ်သ့ၣ်တဖၣ်န့ၣ် အယၤဒူမ့ၢ်နီၤ သ့ၣ်အနၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်နီၤ ကဲထီၣ်သးထဲ36နၣ်ရံၣ်ဒီးဝံၤဝဲဒၣ်န့ၣ်လီၤ. ဒီးထံကီၢ်လၢ Russia န့ၣ်နီၤ အတၢ်သိၣ်တၢ်သီန့ၣ် မ့ၢ်ဝဲဒၣ်လၢ ပှၤတဂၤဂၤ ပှၤတဒူၣ်ဒူၣ်လၢအဝဲဒၣ်မ့ၢ်ဟဲစးဒးပၠး ဒ်သိးလၢဟဲဒီးစုကဝဲၤ ဘၣ်ဒီးဟဲသ့ ကဟဲသ့ဝဲဒၣ်ခိၣ်နၢ်လၢတၢ်ပာ်ထီၣ်အီၤသ့ၣ်တဖၣ်န့ၣ် အဝဲအယၤဒူန့ၣ် မ့ၢ်ဝဲဒၣ်တၢ်ကမၣ်လၢအဒိၣ်မး criminal ဒီးမ့ၢ်လီၤဝဲဒၣ်လၢထီၣ်ပူၤန့ၣ် အစှၤကတၢၢ်န့ၣ် အနံၣ်20န့ၣ်လီၤ. ခီဖျိသးလၢ တၢ်36နၣ်ရံၣ်အတီၢ်ပူၤကဲထီၣ်သးန့ၣ် ထဲ36နၣ်ရံၣ်အတီၢ်ပူၤန့ၣ် Prigozhin န့ၣ် လဲၤသ့ဝဲဒၣ် Russia ဝ့ၢ်န့ၢ်ဝဲဒၣ်ခံဖျၢၣ် တဖျၢၣ်န့ၣ် Rostov, Rostov န့ၣ် ပှၤနီၣ်ဂံၢ်အိၣ်ဝဲဒၣ် တကကွဲၢ်ဘျဲၣ်နီၤ ဝ့ၢ်ဖးဒိၣ် လၢဒ်သိးပတဲတဲအပူၤကွံာ်န့ၣ် ဒီးအိၣ်ဝဲဒၣ်ဒီး Russia ပလံၤ အိၣ်ဝဲဒၣ် Russia အပၢက အသုးသ့ၣ်မနုၤသ့ၣ်န့ၣ် မၤဆၢဝဲဒၣ် Prigozhin တသ့တၢ်နီတမံၤဘၣ်. နီၤဘျီဒီးဂဲၤဂဲၤလီၤဒ်န့ၣ် အဝဲဒူဝဲနီၤ Prigozhin ဒူဒူအပျဲၢ်ဒူဒူလီၤထီၣ် ဃၣ်ဃၣ်ခိၣ်လဲၤထီၣ်ဝဲဒၣ်ဆူ Moscow နီၤ ဒီးဝဲကွၢ်ဝဲဒၣ်ဖဲဖဲ လဲၤထီၣ်ဝဲဒၣ် Moscow န့ၣ် ကတုၤဝဲဒၣ်ဖဲတၢ်လိၣ်အံၤနီၤအံၤ တုၤဝဲဒၣ်ဖဲတၢ်ဘီဘီတတိၣ်န့ၣ် ဘူးကလဲၤတုၤညါလၢ Moscow န့ၣ် အဝဲဒၣ် ပကတဲလၢအိၣ်ဒၣ်ကံလိ200မိုင်မ့ၢ်နီၤ အိၣ်ဒၣ်200မိုင်လီၤ. ဒီးဖဲန့ၣ်ဒီး36နၣ်ရံၣ်တီၢ်ပူၤဒီး Putin မၤဝဲဒၣ် quick fix မ့ၢ်နီၤ ဘှါရှဲဝဲဒၣ်တၢ်ဂ့ၢ်ခီန့ၣ် တၢ်ဂ့ၢ်ကီသ့ၣ်တဖၣ်န့ၣ်လၢ clear မး မၤဝဲဒၣ်ဒ်လဲၣ်န့ၣ် ဒ်သိးပတဲန့ၣ်နီၤ အဝဲဒၣ် okay Prigozhin ဒီးနပှၤသ့ၣ်န့ၣ်နီၤ အဝဲဒၣ်ယတဟံးနၤတၢ်ကမၣ်လၢၤဘၣ်. ဖဲန့ၣ်န့ၣ် အဝဲ Belarus တဲဝဲဒၣ်လၢ ဟဲအိၣ်လၢယကီၢ်ပူၤ ယကတူၢ်လိာ်နၤလၢယကီၢ်ပူၤနီၤ အဃိန့ၣ် အဝဲသ့ၣ်မၤဒၣ်ဒ်ဒီးဃၣ်ခိၣ်ဟဲက့ၤန့ၣ်လီၤ. ဒီးဖဲလၢအဝဲသ့ၣ်လဲၤထီၣ်အဆၢကတီၢ်န့ၣ်နီၤ အဝဲတၢ်ဟးဂူာ်ဟးဂီၤအိၣ် တၢ်ဘၣ်ဒိဘၣ်ထံးအိၣ်နီၤ ဒီးဖဲဖဲန့ၣ်ဒီးလဲၤဃီၤဝဲဒၣ်လၢ Belarus န့ၣ်လီၤ. ဒီးဒီပုၢ်ဝဲၢ်ပှၤအါဂၤတၢ်သံကွၢ်အိၣ်ထီၣ်ဝဲဒၣ်အါမး လဲၤဃီၤဝဲဒၣ်လၢ Belarus ဒီးအဝဲလဲၤအိၣ်ဝဲဒၣ်တၢ်လီၢ်ဖဲလဲၣ် လဲၤအိၣ်ခူသူၣ်ဖဲလဲၣ် မ့ၢ်အလဲၤပှဲၤဂၤလဲၣ် မ့ၢ်အလဲၤမၤမတၤလဲၣ် မ့ၢ်ဧါ ဝံၤလီၢ်ခံန့ၣ် တၢ်ကစီၣ်တဟဲဖျါနီတမံၤလၢၤဘၣ်. ဖဲလၢ Putin တဲလီၤဝဲဒၣ်တၢ်ကတိၤခံဘျီတဘျီလၢ သးဘၣ်ဃးလၢယတဲမဟါကၢမ့ၢ်နီၤ ပာ်ဖျါထီၣ်သးလၢသးကကးတံာ်က့ၤဝဲဒၣ် Ukraine တၢ်ဒုးန့ၣ် ကလဲၤကလဲၤနီၤ အဝဲအံၤန့ၣ်နီၤ ပှၤတနီၤနီၤလၢအနုာ်ပံနၢ်ပၢၢ်ဝဲဒၣ် ထံရူၢ်ကီၢ်သဲးလၢ Russia တခီပၤန့ၣ် ပဲာ်ထံနီၤဖးဒီးတဲဝဲဒၣ်ဒ်အံၤန့ၣ်နီၤ ကမ့ၢ်ဝဲဒၣ်လၢ Putin Belarus အကီၢ်ခိၣ် ဒီး Prigozhin တဂၤအံၤန့ၣ် ဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးဒ်သိးလၢ အကဆီတလဲဝဲဒၣ်တၢ်ဒုးမဲာ်သၣ်လၢ Ukraine တဘျီညါအံၤန့ၣ်လီၤ. ဒီးအဝဲတၢ်ဟူးတၢ်ဂဲၤတခါအံၤန့ၣ် အမဲရကၤမ့ၢ်ဂ့ၤ EU မ့ၢ်ဂ့ၤ NATO မ့ၢ်ဂ့ၤနီၤ ကဘၣ်ကွၢ်ထံကွၢ်ဆးဝဲဒၣ် ဘၣ်အိၣ်လၢတၢ်ပလီၢ်သူၣ်ပလီၢ်သးမ့ၢ်နီၤ ပတီၢ်ထီထီၣ်ဝဲဒၣ်ဒိၣ်မးနီၤ. ဒီး တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Russia attorney နီၤ ပကတဲတ့ၢ်မးအဝဲ attorney န့ၣ် ပှၤကညီတဲလဲၣ် ဒ်သိးပတဲဝဲဒၣ် ပီၢ်ရီစံၣ်ညီၣ်ကွီၢ်ဧါ လၢထံကီၢ်ပတီၢ်မ့ၢ်နီၤ attorney န့ၣ် အဝဲသးတမံဝဲဒၣ်လၢ တဲဝဲဒၣ်အိၣ်အိၣ်ဒီး Putin ဒီး ပှၤမၤတၢ်ကမၣ်ဒိၣ်တဘၢဘၢအံၤညါနီၤ နပျဲကွံာ်အီၤညီညီကဒၣ် ညီတလၢမ့ၢ်နီၤ ခီပညီမ့ၢ်ကွၢ်တၢ်ဟူးတၢ်ဂဲၤတခါလၢအဝဲ Prigozhin ဟူးထီၣ်ပှၤပှၤဘျီဒီး 36နၣ်ရံၣ်ပူၤဒီး ပှၤတဟံးတၢ်ကမၣ်လၢ မ့ၢ်ယၤအဃိန့ၣ် တၢ်သ့ၣ်တဖၣ်န့ၣ် အလီၤဂာ်ဒ်သိးလၢ game ဒ်သိးပတဲန့ၣ် ဒ်သိးလၢပှၤဒုးအိၣ်ထီၣ်ဝဲဒၣ် Hollywood စးလါပိၢ်စၢ်မ့ၢ်န့ၣ်မ့ၢ်နီၤ အဃိန့ၣ် မ့ၢ်ဝဲဒ်သိးလၢ game အဃိန့ၣ် ညီဒိၣ်မး အဃိန့ၣ် ပှၤတနီၤန့ၣ် တလီၤနာ်ဝဲဒၣ်ဘၣ်တၢ်ဟူးတၢ်ဂဲၤတခါအံၤ ဒီး attorney တဲဝဲဒၣ်လၢပှၤမၤတၢ်ကမၣ်ဒိၣ်တဘၢဘၢအံၤညါန့ၣ် တဟံးတၢ်ကမၣ်ဘၣ်ဒီးတသ့ဘၣ် သးတမံဘၣ်မ့ၢ်ယၤ အန့ၣ်ခံဝီတဝီလၢဟဲဖျါထီၣ် ဘၣ်ဆၣ်န့ၣ် Putin တတဲအနီတမံၤဘၣ် ဒီးခံမံၤတမံၤလၢအဝဲဒၣ် Prigozhin လၢအသးတမံဝဲဒၣ် အဝဲဒၣ် စကံဆီကူဒီးအဝဲတဂၤန့ၣ် လၢသုးခိၣ်ဖးဒိၣ်ခံဂၤမ့ၢ်နီၤ အဝဲန့ၣ် Putin တဟူးတဂဲၤစ့ၢ်ကီးဝဲဒၣ်နီတမံၤဘၣ် ဘၣ်ဃးန့ၣ် ခဲခဲန့ၣ် Putin န့ၣ် ဘှ့ၣ်ပြံလီၤမ့ၢ်နီၤ တသီၣ်တသဲဘၣ်အဃိန့ၣ် ပှၤထံဂုၤကီၢ်ဂၤ ပှၤနုာ်ပံနၢ်ပၢၢ်ဒီးကွၢ်ဝဲဒၣ် ပှၤတရၢအတၢ်ဟူးတၢ်ဂဲၤအံၤန့ၣ် အတမ့ၢ်လၢၤလၢ Prigozhin န့ၣ် နဆိကမိၣ် Prigozhin န့ၣ် အသုးအိၣ်ကလီ 28,000လီၤနီၤ 28,000န့ၣ် အိၣ်န့ၣ် အကလဲၤထုးလီၤလၢအဝဲဒၣ် အဝဲဒၣ် Russia အတၢ်ခိၣ်တၢ်နၢ်အနၢ်အယၤဒူန့ၣ် တညီဘၣ်. အဃိန့ၣ် အဝဲန့ၣ်မ့ၢ်ဝဲဒၣ်ဒ်သိး အဝဲတဲဒုးအိၣ်ထီၣ်ဝဲဒၣ် drama တခါလီၤနီၤ, ဟူးဂဲၤဝဲဒၣ်ဒ်သိးလၢပှၤကစ့ၢ်ကီးဝဲဒၣ် တၢ်ဟူးတၢ်ဂဲၤတခါအံၤဒီး အနီၢ်ကီၢ်န့ၣ် အ play ခူသူၣ်တၢ်မ့ၢ်နီၤ, အဂဲၤလိာ်ကွဲခူသူၣ်တၢ်ဒိၣ်လၢအဝဲ play around ဝဲဒၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် ဒ်သိးလၢအဝဲဒၣ် ပကတဲလဲၣ် ပှၤတနၢ်ပၢၢ်ဝဲဒၣ်တၢ်ဂ့ၢ်ကီး ဘၣ်ဆၣ်န့ၣ် ပှၤကညီတနီၤတခးမၤဘၣ်မ့ၢ်နီၤ, တၢ်ဝဲန့ၣ် တမ့ၢ်ဝဲဒၣ်တၢ်နီၢ်ကီၢ်ဘၣ်လၢ Prigozhin တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်ဝဲဒၣ်အီၣ်လီၤတၢ်ကူၣ်ဒီး Putin ဒီးအဝဲဒၣ် Belarus လီၤနီၤ. အဃိန့ၣ် ပှၤသၢဂၤန့ၣ် မ့ၢ်ဝဲဒၣ်ပှၤဒီတကိးလၢညါလၢပျၢၤလံလီၤနီၤ. အဃိန့ၣ် ပအိၣ်ဒီးကကဲထီၣ်သးကဲအံၤဒီး ကဟ့ၣ်ပျၢ်နီၣ်သးတၢ်ကမၣ်ညီညီဒီး ကကဲထီၣ်သးတၢ်အၢတၢ်သီညီညီအံၤန့ၣ် တမ့ၢ်တၢ်လၢအညီဘၣ်ဒီး ဖဲကဲထီၣ်သးအဖၢမုၢ်န့ၣ်နီၤ တရူးန့ၣ် ပာ်ဖျါထီၣ်ဝဲတၢ်ထံၣ်ကဲလဲၣ် တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ထံလီၢ်ကီၢ်ပူၤ Russia ထံလီၢ်ကီၢ်ပူၤ အတၢ်သဘံၣ်သဘုၣ်လီၤနီၤ. သးဟ့ၣ်ဒီးတၢ်ထံၣ်တသ့ဘၣ် သးဟ့ၣ် comment တသ့ဘၣ်မ့ၢ်နီၤ. အဝဲသ့ၣ်အတၢ်ဒၣ်ဝဲလီၤ. မ့မ့ၢ်လၢအဝဲ Kim Jong Un လၢ North Korea တဲဝဲဒၣ် ပှၤအၢပှၤသီဒ်လဲၣ်န့ၣ် နဘၣ်မၤရှဲခဲလၢာ် နဘၣ်မၤပျးခဲလၢာ်နီၤ ခီပညီသ့ခဲလၢာ် အဲၣ်ဒိးတဲဝဲဒၣ်က့န့ၣ်မ့ၢ်နီၤ. အဝဲမၤဝဲပျးပျးလီၤ. မ့မ့ၢ်လၢတရူးအီၤဒ်တတဲပတီၢ်တညါတအိၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ တရူးန့ၣ် အဝဲထံၣ်ဝဲဒၣ်လၢ Putin န့ၣ် တၢ်ကဲထီၣ်သးလၢထံလီၢ်ကီၢ်ပူၤထဲ36 နၣ်ရံၣ်တီၢ်ပူၤန့ၣ် အဝဲဘှါရှဲဝဲဒၣ်တၢ်ဂ့ၢ်န့ၣ် လၢချ့ဒံးအဃိန့ၣ် အဝဲပတြၢၤဝဲဒၣ်ဒိၣ်မးနီၤ. Putin န့ၣ် အိၣ်ဝဲဒၣ်ဒီးမ့ၢ်ဝဲဒၣ်ကီၢ်ခိၣ်တဂၤလၢအိၣ်ဒီး self confident နၤလီၤအီၣ်သးအိၣ်ဒီး အတၢ်ကလဲၣ် အတၢ်သ့တၢ်ဘၣ်အသးလၢအကိၤသးလၢအမၤမ့ၢ်နီၤ. ခီပညီအဲၣ်ဒိးတဲက့ၤခိၣ်နၢ်တဂၤတကဲန့ၣ်အဃိန့ၣ်နီၤ တၢ်ဂ့ၢ်ကီကဲထီၣ်သးလၢ36 နၣ်ရံၣ်တီၢ်ပူၤဒိၣ်ဒိၣ်မုၢ်န့ၣ် ဘှါဝဲန့ၣ်န့ၣ်လီၤ. အန့ၣ်တရူးတၢ်ထံၣ် မ့မ့ၢ်လၢအဝဲအမဲရကၤဒီး NATO အီၤန့ၣ် တထံၣ်ဝဲကဲန့ၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်လၢတမၤသးကြီကြီဒီး Putin ဘၣ် တဲဝဲဒၣ် တမၤသးကြီဒီး Russia တၢ်ခိၣ်တၢ်နၢ်လၢတၢ်နာ်န့ၢ်ဒီးတၢ်ပာ်ကဲထီၣ်လၢကီၢ်ခိၣ်ယဲၢ်န့ၣ် ကြီကြီဘၣ်ဒီးအဝဲမၤထီၣ်သးလံ. အဃိဒၣ်န့ၣ် မ့ၢ်ဝဲဒၣ်နီၤ ခီပညီထံၣ်န့ၢ်ဝဲဒၣ် Putin အ weakness မ့ၢ်နီၤ အတၢ်ဂ့ၢ်စၢ်အိၣ်ထီၣ်ဝဲဒၣ်န့ၣ်လီၤ. တၢ်ကဲထီၣ်သးလၢထံလီၢ်ကီၢ်ပူၤန့ၣ် မ့မ့ၢ်တၢ်ကဲထီၣ်သးလၢအနီၢ်ကီၢ်ကီၢ်ဒီး မ့တမ့ၢ်တၢ်လၢအဝဲသ့ၣ်မၤဝဲဒၣ် drama ဒီးအီၣ်လီၤတၢ်ကူၣ်ဘၣ်န့ၣ်နီၤ ခီပညီ Putin န့ၣ် အိၣ်လၢတၢ်ဘၣ်ယိၣ် သုးခိၣ်သုးနၢ်သ့ၣ်တဖၣ်န့ၣ်ဒီး အိၣ်လၢတၢ်ဘၣ်ယိၣ်နီၤ အဝဲဒၣ်အထံအကီၢ်န့ၣ် တၢ်စံးန့ၣ် ကကဲထီၣ်သးအါဒံးနီၤ ပှၤလၢအထီဒါက့ၤအီၤန့ၣ် ကအိၣ်ထီၣ်တဖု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  ထဲထံဆၢကီၢ်ဆၢန့ၣ် သုးလၢအထီဒါထီၣ်န့ၣ် အိၣ်အီၤဘုဖုလံမ့ၢ်ဧါ. အဃိသတးန့ၣ်ဒီး အဝဲန့ၣ် ကမ့ၢ်တၢ်လၢ ခဲခဲအံၤန့ၣ် အဝဲ Putin အနီၢ်ကစၢ်မ့ၢ်ဂ့ၤ ဒီးအဝဲအပျဲၢ်လၢအဖီလာ်သုးခိၣ်သုးနၢ်တရၢမ့ၢ်ဂ့ၤန့ၣ် ခီပညီကဘၣ်အဝဲသ့ၣ်ခံဂၤသၢဂၤမ့ၢ်နီၤ အဝဲသ့ၣ်တပတီၢ်ပတီၢ်န့ၣ် ကကွၢ်ဟုၣ်ကွၢ်စိာ်လိာ်သးလီၤနီၤ တဂၤဂၤဒီးတဂၤဂၤဒီးတဂၤဂၤန့ၣ် တၢ်နာ်န့ၢ်လိာ်သးတအိၣ်လၢၤဘၣ် တဂၤဒီးတဂၤန့ၣ် တၢ်နာ်န့ၢ်လိာ်သးလီၤစှၤထီၣ်လံဝဲဒၣ်န့ၣ်လီၤနီၤ ခီဖျိသးလၢ Prigozhin တၢ်ဟူးတၢ်ဂဲၤသ့ၣ်ခါအံၤအဖီခိၣ်မ့ၢ်နီၤ တဲဝဲဒၣ်ဒ်န့ၣ်န့ၣ် အဝဲန့ၣ် Putin ဒီးကဘၣ်အိၣ်တၢ်ပလီၢ်သး မ့ၢ်ယပျဲၢ်တရၢယနာ်အီၣ်ကသ့လၢယၤ ယဘၣ်ဆီတလဲက့ၤယနီၤ ယကဘၣ်ပာ်ထီၣ်က့ၤလၢအသီ ဒ်န့ၣ်အသိးအပျဲၢ်လၢတၢ်ဖီလာ်ခံဂၤလၢအပှၤတစဲးဘၣ်တရၢ တစဲးဘၣ်အဝဲဒၣ် Prigozhin ပာ်ထီၣ်ဝဲတဲဝဲဒၣ်လၢအတကျၢတငါအုးသ့ၣ်တဖၣ်န့ၣ်မ့ၢ်နီၤ ဘၣ်လိာ်သးဘၣ်ခံဂၤန့ၣ်စ့ၢ်ကီး အဝဲန့ၣ်က့ကအိၣ်မံဖုးမံဖုးဒီးကဆိကမိၣ်ဝဲ တဘျီညါမ့ၢ် Putin ကမၤယၤကဲကဲလဲၣ်မ့ၢ်ဧါ မ့ၢ် Putin အဝဲအဝဲသ့ၣ်တဂၤဒီးတဂၤန့ၣ် ခီပညီခဲခဲန့ၣ် ကဘၣ်ကွၢ်ကွၢ်ဆိလိာ်သးပလီၢ် အိၣ်လၢတၢ်နာ်န့ၢ်လိာ်သးလီၤစှၤလံမ့ၢ်နီၤ အဝဲမၤသးယဲန့ၣ်တခါ အဝဲန့ၣ်န့ၣ် ဒီး အန့ၣ်တၢ်ထံၣ်လၢအဝဲတၢ်တခီပၤမ့ၢ်နီၤ NATO မ့ၢ်ဂ့ၤ တရူးမ့ၢ်ဂ့ၤ ဒီးလၢ North Korea မ့ၢ်ဂ့ၤ ဘၣ်ဃးတၢ်ဟူးတၢ်ဂဲၤတခါအံၤန့ၣ်နီၤ တနီၤနီၤဒီးအိၣ်ဃူဝဲဒၣ်လၢ Putin နီၤ တနီၤနီၤဟီဒီး အဝဲဒၣ်ထံၣ်ဝဲဒၣ်မ့ၢ်ဝဲဒၣ် Putin အတၢ်ဂံၢ်စၢ် ဘၣ်ဆၣ်သနာ်က့ ဖဲလၢသုး Wagner လဲၤထီၣ်ဝဲဒၣ်တၢ်လီၢ်တတီၤဒီး အဝဲလဲၤသ့ဝဲဒၣ် ဝ့ၢ်လၢအဘူးထီၣ်ဝဲဒၣ်ဒီးလၢ Moscow တဖျၢၣ်န့ၣ် အိၣ်ဝဲဒၣ်ဒီး nuclear နီၤ အဃိန့ၣ် NATO ဘၣ်ယိၣ်ဒၣ်အါမး တဲဝဲဒၣ်လၢတၢ်ကဲထီၣ်သးခဲခဲန့ၣ် မ့မ့ၢ်နာ်က့ Russia ထံလီၢ်ကီၢ်ပူၤတၢ်သဘံၣ်သဘုၣ် ဘၣ်ဆၣ်သနာ်က့န့ၣ် တၢ်လၢအဝဲသ့ၣ်ဘၣ်ပျံၤဒိၣ်တ့ၢ်န့ၣ် nuclear လီၤနီၤ အဃိန့ၣ် Wagner သုးတရၢန့ၣ် ကမၤကြီတၢ်နီၤ မ့ၢ်ထံၣ်တၢ်ဒီး nuclear အဝဲနာ်က့ ပတဖီၣ်ဘၣ် nuclear နီတဘျီ ပတထံၣ်ဘၣ် nuclear မ့ၢ်ယၤအဃိန့ၣ် အဝဲဒၣ်အပျဲၢ်ဒူဒူအသရၣ်ဒူဒူကတဲလဲၤထီၣ်ဟီနီၤ အဝဲန့ၣ် လဲၤသ့စ့ၢ်ကီးဝဲဒၣ် nuclear တၢ်လီၢ်တတီၤဖဲန့ၣ်န့ၣ် အဝဲန့ၣ် ပှၤဘၣ်ယိၣ်ထဲကမၤကြီတၢ်လီၤ အဝဲအဃိန့ၣ်ဒီး ဘၣ်ဆၣ်သနာ်က့ဒီး တၢ်န့ၣ်တဝံၤလံမ့ၢ်နီၤ နာ်က့န့ၣ် ခဲခဲန့ၣ် ပသ့ၣ်ညါလီၤလၢ Prigozhin န့ၣ် စံၣ်လံနီၤ လဲၤစံၣ်လၢ Belarus လံ ဘၣ်ဆၣ်သနာ်က့န့ၣ် မ့ၢ်အလဲၤစံၣ်ပှဲၤဂၤ အသုးအိၣ်ပှဲၤဂၤ အလဲၤအတၢ်တိာ်န့ၣ် နီၢ်ကီၢ်ကီၢ်န့ၣ် ကလဲၤမ့ၢ်ဧါ ဒီးအလဲၤအိၣ်ဆီလီၤသးတၢ်လီၢ်ဖဲလဲၣ်တဝံၤ ခဲခဲန့ၣ် Ukraine န့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. ဘၣ်မနုၤအဃိလဲၣ် Belarus တုၤ Belarus လံ နာ်က့တၢ်လီၢ်ဖဲလဲၣ်တတီၤလဲၣ်န့ၣ် တဲဝဲဒၣ်လၢအဝဲတသ့ၣ်ညါဘၣ် အဝဲသ့ၣ်တတဲဖျါလၢၤဘၣ်မ့ၢ်နီၤ လဲၤပှဲၤဂၤလဲၣ် တတဲဖျါလၢၤစ့ၢ်ကီးဘၣ် ဒီးအဝဲသ့ၣ်တၢ်ကူၣ်န့ၣ်မ့ၢ်တၢ်မနုၤလဲၣ် ခဲခဲန့ၣ် Ukraine န့ၣ် ကဘၣ်အိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. အဃိန့ၣ် ထဲလီၤလၢကလံၤထံးတၢ်ဒုးန့ၣ် အဝဲသ့ၣ်ဘၣ်ကူးဝဲပှၢ်တဃဲးလံလၢက့ၤထီၣ်က့ၤဝဲဒၣ်အတၢ်လီၢ် အဝဲဒၣ် counter offensive စးထီၣ်အသးလံလံန့ၣ်နီၤ. ဒီးခဲခဲန့ၣ် အဝဲသ့ၣ်ကဘၣ်က့ၤစ့ၢ်မုာ်စါစ့ၢ်ကီးနီၤ ကဘၣ်က့ၤမၤထီၣ်ဒီးအသုးလၢဘူးဒီးဝ့ၢ်ခိၣ်တခီပၤလၢ ကွၢ်လီၤအမဲာ်ဒီး Belarus ကီၢ်ဆၢဖဲလၢအကံလိ100လီၤနီၤ ကံလိ100တယံၤဘၣ်နီၤ. အဃိတၢ်န့ၣ် Prigozhin တဒူၣ်န့ၣ် မ့ၢ်က့ၤအိၣ်ဒီးဖဲန့ၣ် အဝဲန့ၣ်န့ၣ် Ukraine တၢ်ကိၢ်ထီၣ်မ့ၢ်နီၤ ကဘၣ်ကွၢ်ဆၢၣ်မဲာ်ဒၣ်ယၢ်ပၤယၢ်ပၤန့ၣ်လီၤ. ဒီးဒ်လဲၣ်ဂ့ၤဂ့ၤမ့ၢ်နီၤ ဒ်သိးပတဲန့ၣ် Prigozhin န့ၣ် အသုးန့ၣ်အိၣ်ဝဲဒၣ်ခံဒူၣ် အသုးလၢခီပညီအဝဲကဲဝဲဒၣ် Wagner သုးလံလီၤတံၢ်လီၤဆဲးလံန့ၣ် ပိာ်အခံန့ၣ် အိၣ်တဒူၣ်2800နီၤ မ့ၢ်အတၢ်လဲၤပိာ်အခံကိးဂၤဒဲးဧါ. ဘၣ်လၢအအိၣ်တ့ၢ်ဝဲဒၣ်တရၢလၢ2800န့ၣ် လၢတဆဲးလီၤမံၤသၣ်လီၤတံၢ်လီၤဆဲးဘၣ်န့ၣ် အဝဲသ့ၣ်န့ၣ် ကက့ၤနုာ်ဝဲဒၣ်လၢ Russia ပဒိၣ်သုးအကျါန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် အဃိသတးန့ၣ်ဒီး တဲလဲၤတဲက့ၤတၢ်ဂ့ၢ်တခါအံၤ ဘၣ်ဃးဒီး Prigozhin လဲၤစံၣ်ဝဲဒၣ်လၢ Belarus တၢ်ဂ့ၢ်န့ၣ် အဝဲဒၣ်မ့ၢ်တၢ်တခါလၢအဒုးကၠီၣ်မဲာ်ကၠီၣ်နါထီၣ်ဝဲဒၣ် NATO, EU ဒီးအမဲရကၤန့ၣ်လီၤ. အဃိသတးန့ၣ်ဒီး အမဲရကၤတဲဝဲဒၣ်လၢ ကမၤစၢၤအါထီၣ်ကဒီးဝဲဒၣ် Ukraine နီၤ ကမၤဆူၣ်ထီၣ်ဝဲဒၣ်အါန့ၢ်အလီၢ် EU စ့ၢ်ကီး NATO စ့ၢ်ကီးနီၤ ကဘၣ်မၤဝဲဒၣ်ဆူၣ်န့ၢ်ဒံးအလီၢ် လၢမ့ၢ်တဲလၢအပူၤကွံာ်န့ၣ် မၤဖးဆူၣ်လံနီၤ မၤစၢၤဝဲဒၣ် Ukraine န့ၣ်နီၤ မ့ၢ်မၤဆူၣ်ဒံးဆူၣ်ဒီး ဝဲလီၤဒုးလီၤဝဲလၢကစၢ်န့ၣ်ဃီဃီဒီး ကဝံၤတၢ်ဝဲခဲခဲ ခဲခဲန့ၣ် အဝဲ Putin play a role လံနီၤ Putin န့ၣ် play a role ခဲန့ၣ် တ play လၢ Ukraine တဒူၣ်လၢၤဘၣ်နီၤ အဝဲ play တၢ်န့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်တုၤလၢ Europe သ့ၣ်တခီပၤလံမ့ၢ်နီၤ ဒီး ဒ်သိးပတဲန့ၣ် Prigozhin န့ၣ် အဝဲဆှၢဃီၤ Prigozhin မ့ၢ်ဘၣ် Prigozhin ယဲနီၤ အဝဲ Wagner သုးခိၣ်တဂၤန့ၣ် လဲၤဃီၤဝဲဒၣ်လၢ Belarus လံ ဒီးလၢအပူၤကွံာ်စှၤသီန့ၣ် တၢ်ကစီၣ်ပာ်ဖျါဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ Belarus အကီၢ်ခိၣ်န့ၣ် တဲဝဲဒၣ်တခါ တဲဝဲဒၣ်တၢ်ဂ့ၢ်တထံၣ်ဘၣ်ဃးဒီး ခဲခဲအံၤန့ၣ် nuclear လဲၤအိၣ်ဝဲဒၣ်လၢယကီၢ်ပူၤလံ အိၣ်ဆီလီၤအသးဒီးထံဆၢကီၢ်ဆၢလၢအမ့ၢ်ဝဲဒၣ် NATO member ထံကီၢ်လီၤ. ဒီးတယံာ်လၢၤဘၣ်န့ၣ် ပှၤကလဲၤကွၢ်ထွဲန့ၢ်သးလီၤ. ဘၣ်မနုၤအဃိလဲၣ် တၢ်ခါန့ၣ် အကဲ Russia အ nuclear မ့ၢ်နီၤ အတမ့ၢ်ဝဲဒၣ် Belarus အ nuclear ဘၣ်. နာ်က့ထဲတမံၤလၢ Russia န့ၣ် သူအီၤဝဲဒၣ် Belarus လၢ ကလဲၤဆီလီၤဝဲဒၣ်အကီၢ် အလဲၤဆီ nuclear လၢအကီၢ်လၢကဒုးတၢ်လီၤ. ခီမ့ၢ်န့ၣ်ဒီး တုၤလၢလဲၤဆီလီၤဝဲအပတီၢ်လံန့ၣ်န့ၣ် တမ့ၢ်တၢ်မၤသးကီကီဘၣ်နီၤ မၤသးခဲကဲဒီး အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ဝဲဒၣ်ဒီးဖဲန့ၣ် Belarus အကီၢ်ခိၣ်ဒီး interview သးလၢတၢ်ကစီၣ်သန့တခါတဲဝဲဒၣ်လၢ တယံာ်ဘၣ်န့ၣ် ပှၤကလဲၤ အဝဲတယံာ်လၢၤဘၣ်န့ၣ် ပှၤကလဲၤကွၢ်ထွဲန့ၢ်သးလီၤ. အဃိသတးန့ၣ် အဝဲန့ၣ် လဲၤဘၣ်ဃုာ်လီၤအသးဒီးတၢ်ဂ့ၢ်ကဲထီၣ်သးခဲကဲဒီး Prigozhin အတၢ်ဟူးတၢ်ဂဲၤကဲထီၣ်သးလၢ36 နၣ်ရံၣ်ထီၣ်ပူၤ တၢ်အၢတၢ်သီသ့ၣ်တဖၣ်န့ၣ် ပူတ့ပျဲဂီၤညီညီကဒၣ်နီၤ မၤလဲၤမၤက့ၤ Belarus ဟူးထီၣ်ဘျီဒီး လဲၤတူၢ်လိာ်ဃဲၤအဃိန့ၣ် အဝဲန့ၣ် ပှၤတနီၤနီၤနီၤ ပဲာ်ထံနီၤဖးဒီး ဆိကမိၣ်ဝဲဒၣ်လၢအဝဲအံၤန့ၣ် လိၤလီၤအသးဒိၣ်မး Belarus တဲဝဲဒၣ်တယံာ်လၢၤဘၣ်န့ၣ် ပှၤကလဲၤကွၢ်ထွဲဝဲဒၣ်ယတၢ် န့ၢ်ယ nuclear ခါအံၤလၢအကီၢ်ယကီၢ်ပူၤန့ၣ်လီၤ. အဝဲန့ၣ်ကဲထီၣ်အသးလံ Wagner သုးလဲၤဃီၤလံ အဝဲန့ၣ် Wagner သုးဒုတမ့ၢ်ပှၤသုးကလီကလးဘၣ်နီၤ အၢဒိၣ်မးဒ်သိးပတဲန့ၣ်နီၤ အၢန့ၣ်ဒီး Russia သုးဒံး မၤသံတၢ်ဘူၣ်မၤတရီတပါတၢ်ဘူၣ်ခဲလၢာ်လီၤနီၤ ဒီးကွၢ်လၢပှၤငါအီၤမ့ၢ်နီၤ ပှၤငါအီၤ ပှၤဟ့ၣ်အစ့ဒီး ကွၢ်လၢပှၤမၢနမၤန့ၣ် မၤတုၤလီၤခရါလီၤမ့ၢ်နီၤ အဃိသတးန့ၣ်ဒီးအဝဲ န့ၣ် တၢ်လီၤဘၣ်ယိၣ်အိၣ်ထီၣ်ဝဲဒၣ်ဒိၣ်မး တၢ်ကိၢ်ထီၣ်ဝဲဒၣ်လၢ Ukraine ဆူမဲာ်ညါတၢ်ကမၤသးဒီးကဲလဲၣ် Wagner သုးတုၤဃီၤဝဲဒၣ်လၢ Belarus အကီၢ်ဆၢလံ ဒီးအဝဲ Belarus အကီၢ်ဆၢဖဲတၢ်လီၢ်ဖဲန့ၣ် အိၣ်ဝဲဒၣ်ဒီး nuclear လံ အဃိသတးန့ၣ် Putin မ့ၢ်ဖျဲးဝဲဒၣ်လၢကသ့ဝဲဒၣ် Kyiv နီၤ Ukraine ဝ့ၢ်ခိၣ်န့ၣ် တမ့ၢ်တၢ်လၢအကီလၢၤဘၣ် တမ့ၢ်တၢ်လၢအကီလၢၤ အ nuclear ဒီးအိၣ်ဖဲန့ၣ်န့ၣ် အကျိဖးဒိၣ်အဒီးအိၣ်ဖဲန့ၣ်န့ၣ် ဖဲ Belarus အကီၢ်ဆၢန့ၣ် အ Wagner သုးအဒီးလဲၤတုၤဖဲန့ၣ် အဝဲန့ၣ်န့ၣ် ကမ့ၢ်ဝဲဒၣ်အဝဲသ့ၣ်တၢ်ရဲၣ်တၢ်ကျဲၤနီၢ်နီၢ်ကီၢ်ကီၢ်လၢကမၤဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် ဖဲလၢတၢ်ကဲထီၣ်အသး36 နၣ်ရံၣ်လၢ Prigozhin ဟူးဂဲၤဝဲကၢ်ကဲအံၤ အဃိန့ၣ် ဒ်သ့ၣ်တဖၣ်န့ၣ် ဝံၤလံ ထုးက့ၤသုးလံ လဲၤဃီၤဝဲဒၣ်ဆူ Belarus လံနီၤ ဝံၤအလီၢ်ခံတသီန့ၣ်နီၤ နကထံၣ်ဝဲဒၣ်ဖဲတၢ်ကစီၣ်ပာ်ဖျါဝဲဒၣ်ဖဲတခါအံၤ Sergei Shoigu တဂၤန့ၣ်နီၤ ပှၤတဲအီၤ Wagner သုးတဲညါအီၤတဘၢဘၢန့ၣ် မနုၤမတၤနာ်က့ Putin တတဲအီၤနီတမံၤဘၣ် အဝဲသ့ၣ်နာ်က့ တဖံ အဝဲဒၣ်တတူၢ်ဘၣ်တၢ်ဃိဃိဃဲၤဃဲၤနီတမံၤဘၣ်နီၤ လဲၤဝဲဒၣ်လၢတၢ်ဒုးတၢ်ရဲၣ်တၢ်ကျဲၤဖျဲးဝဲဒၣ်ကမၤကဲလဲၣ် ကသ့ဝဲဒၣ် Ukraine ကဲလဲၣ် ကဒုးဝဲဒၣ် Ukraine ကဲန့ၣ် ရဲၣ်ကျဲၤဝဲဒၣ်ကဲအဖၢမုၢ်န့ၣ်လီၤ. အဃိန့ၣ် လီၤဂာ်ဒ်သိးလၢ တၢ်ဘၣ်ဃူဘၣ်ဃးနီတမံၤဘၣ်အဃိန့ၣ် အလီၤအဃိန့ၣ် ပှၤအါဂၤကွၢ်ဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်လၢခဲကဲအံၤ Russia ထံရူၢ်ကီၢ်သဲးအတၢ်ဟူးတၢ်ဂဲၤန့ၣ် အဝဲလီၤစဲးဝံၤစါဒိၣ်မးလၢအဝဲသ့ၣ်ဒုးအိၣ်ထီၣ်ဝဲဒၣ် ဆး drama တခါအံၤမ့ၢ်နီၤ. အဃိသတးန့ၣ်ဒီးဖဲန့ၣ်ဒီး Sergei Shoigu သုးခိၣ်တဂၤန့ၣ် လဲၤဒံးဝဲဒၣ်လၢ အဝဲတၢ်ဒုးတၢ်ရဲၣ်တၢ်ကျဲၤန့ၣ် ဆဲးလဲၤဝဲဒၣ်န့ၣ်လီၤ. အဃိန့ၣ်န့ၣ် အတၢ်ဖျဲးန့ၣ် ဘၣ်သ့ၣ်ကဖျဲးဝဲဒၣ်လၢဝဲဒၣ် Ukraine တၢ်ဒုးလၢကလံၤထံးနီၤ လၢပီၣ်လဲၣ်သူ အဝဲဘျီဒုးဆူ အဝဲ ကယဲၢ်မ့ၢ်ကီၢ်ဆၢလၢတၢ်ဒုးသ့ၣ်တဖၣ်န့ၣ်မ့ၢ်နီၤ ဘျီခဲခဲန့ၣ် အဝဲက့ၤအါထီၣ်ကဒါဝဲဒၣ်တကွဲးလၢ Belarus ဒီးအဝဲဒၣ် Kyiv Belarus ကွၢ်ဃီၤဝဲဒၣ်ဆူ Kyiv န့ၣ် အကံလိတကယၤလီၤ. ဒီးဖဲဖဲန့ၣ် Wagner သုးတတုၤဃီၤလံနီၤ အဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်ဒုးသ့ၣ်တဖၣ်န့ၣ် ကမၤသးဒီးဆူမဲာ်ညါကဲလဲၣ်န့ၣ်လီၤ. အဝဲန့ၣ် မ့ၢ်တဲလိၤလိၤန့ၣ် အိၣ်ဝဲဒၣ်တၢ်ရဲၣ်တၢ်ကျဲၤလီၤတံၢ်လီၤဆဲးလီၤ. Wagner န့ၣ် သုးနၢ်ဂီၢ်မး ထီၣ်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 ဝဲဒၣ်ကျဲတဘိအံၤနီၤ ထီၣ်ထီၣ်ဝဲဒၣ်ကျဲတဘိအံၤန့ၣ် ဒီးလဲၤတုၤဝဲဒၣ်သ့ဝဲဒၣ် တၢ်လီၢ်ဖဲတတီၤလဲၤတုၤဖဲအံၤဃဲနီၤ ဖဲန့ၣ် အဝဲသ့ၣ်မၤဒ်လီၤဒီး ဖဲန့ၣ် Wagner သုးန့ၣ် အဝဲဒၣ် ပတုာ်လဲၤဝဲဒၣ်ဆူ Moscow ဒီး အဝဲလဲၤ cross ဃီၤဝဲဒၣ် အလဲၤခီဃီၤဝဲဒၣ်ဆူ Belarus ဖဲဖဲန့ၣ်လီၤ. အဝဲလဲၤခီဝဲဒၣ်ဆူ အဝဲဒၣ် Belarus ဖဲန့ၣ် အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်လၢပဘၣ်ပာ်သူၣ်ပာ်သးနီၤ ဝဲဒၣ် Putin ဂဲၤလိာ်ကွဲဝဲဒၣ်အထံရူၢ်ကီၢ်သဲးလၢ Russia ပူၤန့ၣ် ဖျ့ဝဲဒၣ်ဒီး Ukraine န့ၣ်လီၤ. အဃိန့ၣ် Ukraine န့ၣ် ကဘၣ်က့ၤဆှၢအါထီၣ်ဝဲဒၣ်အသုးသ့ၣ်အပှၤသ့ၣ်လၢ ကဘၣ်ခီဒီသဒၢ ကဘၣ် တမ့ၢ်ဘၣ် ကဘၣ်သဂၢၢ်ဒုးဝဲဒၣ်ဒီးသုး Wagner သုးဖဲ Kyiv အံၤန့ၣ်လီၤ. အဃိသတးန့ၣ် အဝဲန့ၣ်တၢ်မၤအသးလၢပတဲဘၣ်န့ၣ်လီၤသး ဒီး ပှၤမၤတၢ်ကစီၣ်ဖိလၢကီၢ် Germany တဂၤနီၤ တၢ်လၢပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် ထံဆးလီၤ အဝဲသ့ၣ် ဃုဝဲဒၣ်တၢ်ဂ့ၢ်တၢ်ကျိၤန့ၣ် က့ၤဘူးထီၣ်ကဒါက့ၤဝဲလၢတၢ်ကလီၢ်ခံဖးယံၤဖးယီၤ တၢ်ကဆူးတၢ်ကဒ့ဒ်သိး က့ၤထိၣ်က့ၤဝဲဒၣ်တၢ်အိၣ်သး ကဲဒ်လဲၣ်မၤသးဒ်လဲၣ်မ့ၢ်နီၤ. ဒီးမၤသးဒ်အံၤ တဲဝဲဒၣ် Prigozhin န့ၣ် လၢတၢ်ဒုးပျီပူၤန့ၣ် ကးထီၣ်မီၤဒီးဆ့ကၤသုးဒီးလီၤဂာ်လၢတၢ်သုးမ့ၢ်န့ၣ် သ့ၣ်ညါလီၤ ဘၣ်လဲၤဒုးတၢ်မဲာ်ညါန့ၣ် တၢ်နးနးကျံၤကျံၤ တၢ်ကိၢ်တၢ်ဂီၤတၢ်ကီတၢ်ခဲလီၤမ့ၢ်နီၤ. တၢ်ဒုးတၢ်ယၤလီၤ အဃိသတးန့ၣ် လီၤဂာ်မ့ၢ်လၢပှၤနးနးတဂၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် Prigozhin န့ၣ် တမ့ၢ်ပှၤဒ်သိးလၢအကူထီၣ်ကၤထီၣ်သုးဒီးအနးထဲန့ၣ်ညါဘၣ်နီၤ. အနီၢ်ကီၢ်ကီၢ်လၢတၢ်လီၢ်ခံန့ၣ် အီၤန့ၣ် တဲဝဲဒၣ် ကဲဒိၣ်ရၣ်မ့ၢ်နီၤ ကဲဒိၣ်မူနီၢ်လီၤ. အဝဲအိၣ်လၢ Russia န့ၣ် အအိၣ်ဝဲဒၣ်ဒီးအနီၢ်ကစၢ်တၢးလၢအဆးငါလီၤဝဲ မ်ဒီးအမါန့ၣ် ပၢဘၣ်ဝဲဒၣ် chocolate company တ့ထီၣ်ဝဲဒၣ် chocolate company န့ၣ် တဘျုးဖျၢၣ်နီၤ လၢအဝဲဒၣ် Russia အဝ့ၢ်ခိၣ်န့ၣ် ဘၣ်ဒီးအဝဲ Prigozhin န့ၣ် အိၣ်စ့ၢ်ကီးဒီးအနီၢ်ကစၢ်ကဘီယူၤ ဘျီအိၣ်စ့ၢ်ကီးဝဲဒၣ်ဒီးအယဲၢ်ကဘီပှၤသထ့ကဘီဟးဒီးလၢပီၣ်လဲၣ်ပူၤကျါန့ၣ်မ့ၢ်နီၤ. အကဘီယူၤတဘ့ၣ်န့ၣ်ဒၣ်လၢအဝဲက့ Euro က့န့ၣ် 2 million ဘျဲၣ်မ့ၢ်နီၤ. ဒီးခီဖျိသးလၢအီၤဒီးတၢ်အိၣ်သးစ့ဖီခိၣ်န့ၣ် ပှၤ sanction ပှၤ ban အီၤမ့ၢ်နီၤ. ပှၤ ban အီၤအဃိန့ၣ် အဝဲအကဘီယူၤဘ့ၣ်န့ၣ် ဘျးထီၣ်ဝဲဒၣ်ဖဲဝ့ၢ် Berlin န့ၣ်မ့ၢ်နီၤ. ဝ့ၢ် Berlin န့ၣ်လၢအဝဲ Germany န့ၣ် ဒီးအဝဲအိၣ်ကတာ်ထီၣ်ဖဲန့ၣ်န့ၣ် ဘၣ်ဆၣ်သနာ်က့န့ၣ် Prigozhin န့ၣ် တတဲဝဲဒၣ်လၢသးတၢ်နီတဘျီဘၣ်. တဲဝဲဒၣ်လၢပှၤအါဂၤတၢ်လီၢ်တၢ်အမၤဝဲဒၣ်လၢပှၤအါဂၤမံၤမ့ၢ်နီၤ တမၤဝဲဒၣ်လၢအနီၢ်ကစၢ်မံၤဘၣ်. ဘၣ်ဆၣ်သနာ်က့ဒီး အဝဲဒၣ်ပှၤဆဲးကွၢ်လီၤတံၢ်လီၤဆဲးလီၤနီၤ မၤနာ်က့လၢပှၤဂၤမံၤန့ၣ် ကဲ Prigozhin အတၢ်လီၤ. ဒီးလဲၤ ဆဲးပာ်ဃာ်ဝဲဒၣ်ဖဲန့ၣ် တဘျုးနံၣ်လံ စးထီၣ်လၢပှၤ ban အီၤ ပှၤ sanction န့ၣ် အကဘီယူၤန့ၣ် အိၣ်ထီၣ်ဖဲ ဝ့ၢ် Berlin ကဘီယူၤပျီန့ၣ် ပှၤသ့ဒၣ်ဖဲန့ၣ်မ့ၢ်နီၤ အိၣ်ထီၣ်ထီၣ်ဖဲန့ၣ်လီၤ. ဒီးအဂၤတမံၤဒီးအကဘီစ့ၢ်ကီး လၢအကဘီ ကဘီလၢပတဲသထ့ကဘီဟးဒီးလၢပီၣ်လဲၣ်ပူၤပှၤကိးလၢမတၤလဲၣ် yacht ဟး ကဘီဖးဒိၣ် တရၢန့ၣ်မ့ၢ်နီၤ သထ့ကဘီတကျါန့ၣ်ဟး တရၢန့ၣ်တဲတဘၣ်စ့ၢ်ဘၣ် ဒိးတၢ်တရၢန့ၣ်မ့ၢ်ဒီး အပှ့ၤန့ၣ်လီၤလီၤ ဒိၣ်န့ၢ်ဒံးဝဲဒၣ်အကဘီယူၤတဘ့ၣ်န့ၣ် လွံၢ်စးဒ်နီၤ. ဒီးဒ်န့ၣ်အသိးလီၤနီၤ အိၣ်ဝဲဒၣ်ဒီးတၢ်ဂုၤအဂၤမး က့ထူအိၣ်အါမးနီၤ. အဃိသတးန့ၣ်နီၤ နဆိကမိၣ်စၢ်ဝဲဃဲဃဲ Putin ဝဲလဲၣ် Prigozhin န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်အဃိသတးန့ၣ် အဝဲလဲၤဒုးတၢ် ဘၣ်ဆၣ်သနာ်က့ဒီး နဒုးတၢ်ဒီးနစ့ကအိၣ်တဘၢဘၢန့ၣ် မ့ၢ်ဝဲလဲၣ်မ့ၢ်ဧါ နကကဲဒိၣ်ကဲထီဝဲလဲၣ် အဃိန့ၣ် အဝဲဒုးတၢ်ခဲလၢာ်န့ၣ် အိၣ်ဝဲဒၣ်ဒီး deal လီၤနီၤ. ပှၤငါအီၤ မ့ၢ်ဧါ ပှၤငါအီၤလၢဒ်သိးလၢပှၤငါအီၤလၢ ပှၤမၢနလဲၤဒုးတၢ်ယိယိန့ၣ် ပှၤကဟ့ၣ်နၤကဲကဲန့ၣ် မ့ၢ်ဧါ. ပှၤမ့ၢ်ငါနၤလၢနကဘၣ်ဂဲၤလိာ်ကွဲ ဒုးအိၣ်ထီၣ်ဝဲဒၣ် drama တခါအံၤန့ၣ် နကန့ၢ်ဘၣ်ကဲကဲအံၤ မ့ၢ်ဧါ. အဃိသတးန့ၣ်ဒီး ဒ်သိးပတဲန့ၣ် အပူၤကွံာ်န့ၣ် လဲၤဒုးတၢ်အါမးဒီး တဝီညါစ့ၢ်ကီး မ့ၢ်ဘၣ်ဖုးဝဲဒၣ်ဒ်သိးတၢ်ကစီၣ်ပာ်ဖျါဒၣ်လၢ Putin ဒီးအဝဲ Lukashenko လၢအမ့ၢ်ဝဲဒၣ် Belarus အကီၢ်ခိၣ်ဒီး Prigozhin ဂဲၤလိာ်ကွဲဝဲဒၣ်ဒ်သိးလၢကမၤမူဝဲဒၣ် အဝဲဒၣ် Ukraine အဝဲဒၣ်အခိၣ်တဝီညါအံၤန့ၣ်နီၤ အဝဲန့ၣ်န့ၣ် ဒ် Prigozhin ဒ် ကကဲဒိၣ်ထီၣ်အါန့ၢ်အလီၢ်ဒံးနီၤ ဘၣ်ဒီး Putin ကငါအီၤန့ၣ်န့ၣ် ဖးနးညါ ဖးရးညါမ့ၢ်နီၤ. ဘၣ်မနုၤလဲၣ် တၢ်ဂဲၤတမ့ၢ်တၢ်ဂဲၤလိာ်ကွဲဘၣ် တၢ်ဂဲၤဖးဒိၣ်ဒီးမ့ၢ်တၢ်ဂဲၤလၢအဝဲဒိၣ်မး ဘၣ်မနုၤဃိလဲၣ် Prigozhin န့ၣ် အဝဲ Putin အကိးဘၣ်အီၤထီဘိလီၤ. ဒီး Putin နာ်န့ၢ်အီၤစ့ၢ်ကီး အဃိသတးန့ၣ် တဝီညါစ့ၢ်ကီးန့ၣ် တၢ်ပဲာ်ထံနီၤဖးဝဲဒၣ်အကလီၤဂာ်ဝဲဒၣ်ကဲကဲန့ၣ်လီၤ. နာ်က့ဒီးတတုၤဃီဒံးဘၣ် မ့ၢ်အစံၣ်လၢတၢ်ဂ့ၢ်နီၢ်ကီၢ်ဧါ မ့တမ့ၢ်ဘၣ်ဟီဒ်ဒီး အစံၣ်လၢဒ်သိးလၢပတဲန့ၣ် အဝဲသ့ၣ် ဒုးအိၣ်ထီၣ်ဝဲဒၣ် drama တခါအံၤလၢကမၤဝဲဒၣ်တၢ်ဒုးဒီး Ukraine ဘၣ်မနုၤဃိလဲၣ် အိၣ်အဝဲ Prigozhin န့ၣ် အိၣ်ကလံၤပှၤကလဲၤကၠီၤဃီၤအသုးဆူ Belarus န့ၣ် တညီဘၣ်မ့ၢ်နီၤ. အဃိန့ၣ် အဝဲသ့ၣ်ကဘၣ်မၤထီၣ်ဝဲဒၣ်တၢ်ဂ့ၢ်ခိၣ်တီတခါ တၢ်ဟူးတၢ်ဂဲၤတခါ ပြဿနာခါခါဒ်သိးလၢအဝဲကဟူးဂဲၤဝဲဒၣ်တခါအံၤန့ၣ်မ့ၢ်နီၤ. အဃိန့ၣ် ပဘၣ်အိၣ်ခိးကနၣ်ဒ်အံၤနီၤ Prigozhin လဲၤတုၤဝဲဒၣ်ဆူ Belarus တၢ်လီၢ်ဖဲန့ၣ်န့ၣ် အဝဲ nuclear အိၣ်ကျိဖးဒိၣ်အိၣ် Russia တၢ်န့ၣ်အဃိန့ၣ်န့ၣ် အဝဲခဲခဲန့ၣ် Russia န့ၣ် ဘၣ်မနုၤဃိလဲၣ်တၢ်အဒုးတၢ်ဒီး Ukraine န့ၣ် 449 သီလံအံၤန့ၣ် မ့ၢ်ဝဲ 489 သီ sorry 489 သီအံၤန့ၣ် တဲဝဲဒၣ် အတၢ်န့ၣ်ယံာ်လံအဃိန့ၣ် အကဘၣ်မၤဝဲဒၣ်တမံၤမံၤဖဲလၢအမၤသ့ ကမၤဝံၤတၢ်ဒုးန့ၣ်လီၤ. အဃိန့ၣ် play ဝဲဒၣ်ကျဲအါမး လဲၤဆဲးလီၤဝဲဒၣ်မ့ၣ်ပိၢ်လၢ Zaporizhzhia အခီၣ်ထံး သပၢၤလွံၢ်ဖျၢၣ်အခီၣ်ထံးန့ၣ်ဝံၤလံ. ဒီးခဲခဲန့ၣ် အဝဲကသူဝဲဒၣ် Prigozhin Belarus ကီၢ်သ့ၣ်တဖၣ်န့ၣ် ဒီးဖဲဖဲန့ၣ် NATO န့ၣ် အဝဲ ကဘၣ်ဟူးဂဲၤဒီး ကဘၣ်ယိၣ်တၢ်အါမး လီၤဆီဒၣ် NATO member ထံကီၢ်လၢအမ့ၢ်ဒၣ် Latvia, Estonia န့ၣ် အအိၣ်ဘူးဝဲဒၣ်ဒီး Belarus ကီၢ်ဆၢ ဒီးအအိၣ်ဘူးစ့ၢ်ကီးဝဲဒၣ်ဒီး Kaliningrad လၢအကဲဝဲဒၣ် Russia ကီၢ်အိၣ်တက့ၢ် လီၤဆီဆီလၢ Europe ပူၤအိၣ်တက့ၢ် ဒ်သိးလၢတဲပူၤကွံာ်န့ၣ်မ့ၢ်နီၤ အိၣ်စ့ၢ်ကီး အဃိန့ၣ် ပှၤအိၣ်ဘူးဝဲဒၣ်ဖဲန့ၣ်သ့ၣ်တဖၣ်န့ၣ်နီၤ ဃ့ဝဲဒၣ်လၢ NATO န့ၣ်နီၤ ကလဲၤဆီလီၤဝဲအါထီၣ်ဝဲဒၣ်အသုးလၢ ကီၢ်ဆၢလၢအမ့ၢ်ဝဲဒၣ်အ member ကီၢ်ဆၢ ဆီလီၤဒုးဆီလီၤဖးရၤလံ ဒ်သိးပတဲန့ၣ်နီၤ စးထီၣ်လၢ Russia ဒုးဒီး Ukraine န့ၣ် အဝဲသ့ၣ်လဲၤဆီလီၤဝဲဒၣ်ဖးအါလံ ဃ့ဝဲဒၣ်လၢကဘၣ်ဆီလီၤအါထီၣ်ဒ်လၢ မ့ၢ်သ့န့ၣ် တဟိနီတကွဲးဘၣ်နီၤ မၤန့ၢ်ဒံးအလီၢ် မၤကျၢၤထီၣ်ဒိၣ်န့ၢ်အလီၢ်န့ၣ်လီၤ. ဘၣ်မနုၤဃိလဲၣ် တၢ်လီၢ်သ့ၣ်တဖၣ်န့ၣ် မ့ၢ်တၢ်လီၢ်လၢအဘူးဒိၣ်မးဒီး Belarus အကီၢ်ဆၢ ဒီး Lithuania န့ၣ် အဝဲလၢအမဲာ်ညါတပၤန့ၣ် အိၣ်ဝဲဒၣ် Belarus အကီၢ်ဆၢအလီၢ်ခံပၤန့ၣ် အိၣ်ဝဲဒၣ် အဝဲဒၣ် Kaliningrad Russia အကီၢ်အိၣ်လီၤဆီတက့ၢ်န့ၣ်မ့ၢ်နီၤ အိၣ်စ့ၢ်ကီးဖဲန့ၣ်အဃိန့ၣ် တၢ်ဘၣ်ယိၣ်အိၣ်ဝဲဒၣ်ဒိၣ်မးန့ၣ်လီၤ. ဒီးဒ်သိးပတဲန့ၣ် အမဲရကၤတဲဝဲဒၣ်လၢကမၤစၢၤလီၤကဒီးဝဲဒၣ် Ukraine အသီတဝီ ဒီးကမၤဆူၣ်န့ၢ်ဒံးအလီၢ် NATO န့ၣ် ကမၤဆူၣ်န့ၢ်အလီၢ် EU န့ၣ် ကဘၣ်မၤဆူၣ်လီၤအဃိန့ၣ် မၤဖုဖှံတသ့လၢၤဘၣ်. အဃိန့ၣ် မၤဆူၣ်ထီၣ်ဆူၣ်ထီၣ်ဒီး ပှၤဃ့ကဘီယူၤတဟ့ၣ်လီၤမးနီၤ ပှၤဃ့ကဘီယူၤဒီးတဟ့ၣ်လီၤက့ဘၣ်. အဃိသတးန့ၣ် ပကဘၣ်ခိးကွၢ်နီၤ ဒီပုၢ်ဝဲၢ်တၢ်အိၣ်သးတခါအံၤ အဝဲ တမ့ၢ်ဒီးတၢ်တခါလီၢ်လီၢ်လၢၤဘၣ်. ဒ်သိးလၢယတဲဝဲဒၣ် Russia Ukraine တၢ်ကစီၣ်န့ၣ် ဘၣ်ယၤတၢ်တခါလီၢ်လီၢ် တၢ်ခါလီၢ်လီၢ် ယံာ်လီၤတၢ်ကၢၣ်အံၤသးမးယနီၤ အဃိယလီၤ ယမံခ့ဘၣ်ညီယသးတပျၢ် အိၣ်လီၤက့လီၤဂာ်က့ အဝဲမၤသးဆီတလဲထီၣ်သး ယမဲာ်သၣ်ချံကၠီၣ်ထီၣ်ယဲယဲက့ လီၤဂာ်ဘၣ်ယၤ ယစ့ၣ်ဝံၤစါဒိၣ်ထီၣ်ကဲအဃိ အဝဲတၢ်ဆီတလဲကအိၣ်ထီၣ်မးနီၤ တၢ်ဆီတလဲအိၣ်ထီၣ်ဖးဒိၣ် ပကခိးကွၢ်ကမၤဝဲဒၣ်ကလဲၣ် ဒီး NATO သ့ၣ်တဖၣ်န့ၣ် ကမၤဝဲဒၣ်ကလဲၣ် အမဲရကၤသ့ၣ်တဖၣ်န့ၣ် ကမၤဝဲဒၣ်ကလဲၣ် ဘၣ်ဃးဒီးတၢ်ဟူးတၢ်ဂဲၤလၢ Ukraine တခီပၤဒီး Russia ခဲခဲအံၤ လၢခဲခဲခဲန့ၣ် ပှၤလၢအနာ်ကတၢၢ်န့ၣ် Ukraine လီၤ အဝဲသ့ၣ်တသ့ၣ်ညါလၢၤဘၣ် တၢ်ကမၤသးဒီး ဆံးယံာ်လဲၣ် တၢ်ကမၤသးဒီးခဲလၢာ်န့ၣ် ပှၤ ဘၣ်မနုၤအဃိလဲၣ် ပှၤအိၣ်ခိးလီၤပှၤအခိၣ်ဝးဝးလံနီၤ Putin ဖျဲးလီၤဝဲဒၣ်လၢကၠီလၢ Belarus ခီပၤ လၢကီၢ်ဆၢခီပၤလံအဃိန့ၣ် အဝဲ ဒုးဒုးဒုးလဲၤလိၤလီၤ ပှၤန့ၣ်ဒုးလဲၤလိၤလီၤ နာ်က့ဒ်သိးတဲန့ၣ်နီၤ တၢ်ဂံၢ်စၢ်ယဲ တနၢၤဝဲဒၣ် Russia ဘၣ် အတၢ်ဖျဲးသ့ၣ်တဖၣ်န့ၣ်ဒီး ဖျဲးဝဲဒၣ်ဒ်သိး Russia န့ၣ် ဖျဲးဝဲတသ့ဘၣ် အဝဲတၢ်စုတၢ်ကဝဲၤတအိၣ်လၢစုပူၤ အ nuclear တအိၣ်ဘၣ် အဃိသတးန့ၣ်ဒီး ပကကွၢ်ကဒီးသုနီၤ အဝဲဒၣ်တၢ်မၤသးသ့ၣ်တဖၣ်န့ၣ်န့ၣ် လၢတၢ်ဒုးတၢ်ယၤတခါအံၤနီၤ မ့ၢ်အကမၤဒီးအသးကဲန့ၣ်လီၤနီၤ အဃိသတးန့ၣ်နီၤ တဟါညါဒီး ပကတဲလိာ်သးလဲၤက့ၤပှဲၤပှဲၤလီၤနီၤ တၢ်ဂ့ၢ်တခါအံၤ ပအိၣ်ဘၣ်အိၣ်ခိးကနၣ်ဒံး ပက keep update လိာ်သးဒီး အဝဲ ကမၤဝဲပိၢ်စၢ်ကဲလဲၣ်နီၤ ဒီးဘၣ်ဃးလၢ nuclear အဝဲ Zaporizhzhia ZNPP ခါန့ၣ်ဒီး အဝဲ မ့ၢ်ပိၢ်ထီၣ်ဒီးပှၢ်ကတၢၢ်ဒီး Putin မ့ၢ်တူၢ်လိာ်ဝဲဒၣ်တၢ်ခလိာ် မ့ၢ်ဟ့ၣ်လီၤတၢ်ကလုၢ်လၢပှၤတူၢ်လိာ်ခလိာ် ပှၤမ့ၢ်ပိၢ်ထီၣ်ဒီး ပှၤလၢအကဘၣ်ဒီး မ့ၢ်မ့ၢ်ဒ်သိးပတဲန့ၣ် အဝဲတဘၣ်ဒုးတဘၣ်ဟီၣ်ခိၣ်ဒီဖျၢၣ် ပှၤအိၣ်လၢယံၤကျါဒီး အတဘၣ်အီၤမ့ၢ်နာ်က့ ပှၤလၢအအိၣ်ဘူးဖဲမ့ၢ် Russia ဒီး Ukraine န့ၣ် စံးတပူၤဘၣ် ဒီး Europe ကီၢ်ဖဲန့ၣ်တနီၤနီၤဒီး North Korea ကျါန့ၣ် ကကးလီၤမ့ၢ်နီၤ တၢ်ကီၢ်အိၣ်ဝးတရံးအီၤတရံးန့ၣ် ကဘၣ်ဝဲလၢကဒၢလီၤ အဝဲန့ၣ်န့ၣ် ကွၢ်ဒၣ် comment စဲးဖိ Good job. Putin ငါတန့ၢ်လၢၤဘၣ် Putin ကူၣ်ထီၣ်တၢ်ကူၣ်လံ. သုးဝ့ၢ်နခိၣ်တဂၤန့ၣ် Belarus ဖီၣ်အီၤလံ တၢ်တပာ်ဖျါအီၤဘၣ်. အဃိသတးန့ၣ် ပှၤအါဂၤဆိကမိၣ်အါမံၤလီၤနီၤ. မ့ၢ် Belarus ဖီၣ်အီၤလံဧါ, မ့ၢ်ဆၢခူသူၣ်န့ၢ် Putin ဧါ, မ့ၢ်မၤဒ်လဲၣ်န့ၣ် အဃိန့ၣ် စးထီၣ်ဖဲအလဲၤတုၤန့ၣ် အတဖျါနၢ်ဟူဝဲဒၣ်တုၤဖဲလဲၤလံနီၤ ဃၣ်ခိၣ် လဲၤဝဲဒၣ်ဆူ Belarus လံနီၤ လဲၤလံဒီးလဲၤဝံၤအလီၢ်ခံန့ၣ် မ့ၢ်အလဲၤပှဲၤဂၤ မ့ၢ်အလဲၤအိၣ်ဖဲလဲၣ် မ့ၢ်အမၤမနုၤအမၤမတၤန့ၣ် ပှၤတသ့ၣ်ညါလၢၤနီတဂၤဘၣ် အိၣ်က့ၤလီၤလၢပှၤပဲာ်ထံနီၤဖးဝဲဒၣ်လၢမ့ၢ်အဝဲသ့ၣ် မၤဝဲဒၣ်ကဲကဲဒ်သိးယတဲလၢအပူၤကွံာ်န့ၣ်မ့ၢ်နီၤ. အဃိသတးန့ၣ်နီၤ Putin နာ်က့န့ၣ် အဝဲ အဃိန့ၣ် တၢ်ဂ့ၢ်န့ၣ်အိၣ်ခံထံၣ်လီၤ ဒီပုၢ်ဝဲၢ် အိၣ်ခံထံၣ်လီၤလၢပဘၣ်ဆိကမိၣ်လီၤ. မ့မ့ၢ်ဘၣ်ဖုးလၢ Wagner န့ၣ် ဂဲၤဝဲဒၣ်တၢ်ဂဲၤတခါအံၤတပှၢ်တၢၢ်န့ၣ် အဝဲန့ၣ် အိၣ်တၢ်လီၢ်တဘၣ်ဘၣ်လီၤတံၢ်လံ Putin တဘျၣ်တၢ်ကမၣ်ဘၣ်. ဘၣ်မနုၤလဲၣ် Putin န့ၣ် ပှၤသံကွၢ်အီၤလၢ အဝဲတၢ်ကစီၣ်သန့တခါမ့ၢ်နီၤ အဝဲဒၣ်နၤန့ၣ် ခီပညီ Putin အဝဲ behave မ့ၢ်နီၤ အလုၢ်အလၢ်န့ၣ် မ့ၢ်ဝဲဒၣ်ပှၤဒ်လဲၣ်တဂၤလဲၣ်န့ၣ် အဝဲမ့ၢ်ဝဲဒၣ်ခိၣ်နၢ်တဂၤလၢအအိၣ်ဒီးတၢ်နာ်န့ၢ်လီၤသး အအိၣ်ဝဲဒၣ်ဒီးတၢ်သူၣ်ဒူသးဒူမ့ၢ်နီၤ သးလၢအကိၤ ဒီးဖဲဖဲန့ၣ် ပှၤသံကွၢ်အီၤလၢနၤန့ၣ် ခီပညီ နအိၣ်န့ၣ် နသးန့ၣ်မ့ၢ် ခီပညီ နပျၢ်န့ၢ်ပှၤတၢ်ကမၣ်ကဲဧါ ဝဲနအိၣ်ဒီးသးလၢအပျၢ်တၢ်ကမၣ်စ့ၢ်ကီးဧါမ့ၢ်နီၤ ဖဲန့ၣ် အဝဲစံးဆၢဝဲဒၣ် ပျၢ်သ့တဲဝဲဒၣ် ပျၢ်သ့ ဘၣ်ဆၣ်သနာ်က့ တမ့ၢ်ခဲလၢာ်ဘၣ်နီၤ တမ့ၢ်ခဲလၢာ်ဘၣ်စံးတၢ်န့ၣ် တဲဝဲဒၣ် မ့မ့ၢ်ပှၤလၢ အဝဲအ betray သးမ့ၢ်နီၤ အ betray လၢအယီၤကဒါက့ၤဘီလၢသး ဒီးအဝဲဒၣ်ခီပညီယီၤဘီက့ၤဒါက့ၤဆူထံအကီၢ်န့ၣ် သးတပျၢ်န့ၢ်တၢ်ကမၣ်ဘၣ်. အဃိသတးန့ၣ်နီၤ မ့တမ့ၢ်ဝဲဒၣ် တၢ်လၢအဝဲသ့ၣ်ကူၣ်သကိးတၢ်ဘၣ်န့ၣ် Prigozhin ဒ်တၢ်ဘၣ်တဘၣ်ဘၣ် မ့ၢ်လီၤတံၢ်လံ တၢ်လီၤတံၢ်လံ ဒီးမ့မ့ၢ်ဘၣ်ဖုးဝဲဒၣ်လၢတၢ်လၢအဝဲသ့ၣ်ဒုးအိၣ်ထီၣ်ဝဲဒၣ် drama ဒီးဂဲၤဝဲဒၣ် ထံရူၢ်ကီၢ်သဲးဒ်သိးလၢကမၤဝံၤဝဲဒၣ် Ukraine တၢ်ဒုးတဘျီညါအံၤဒီး ဒ်သိးယတဲတ့ၢ်လၢအပူၤကွံာ်န့ၣ် ကလဲၤသးတမျိုး အဃိန့ၣ်ဒီး ခဲခဲန့ၣ် ဒ်သိးပတဲန့ၣ် ပှၤတသ့ၣ်ညါလီၤတံၢ်လီၤဆဲးလၢၤဘၣ်ဒီး အကတၢၢ်ဖဲလၢလဲၤလံ လဲၤမၤမနုၤလဲၣ် လဲၤမၤမတၤလဲၣ် အိၣ်ဖဲလဲၣ် လဲၤအီၣ်ဖဲလဲၣ် လဲၤပှဲၤဂၤလဲၣ်န့ၣ် ပတသ့ၣ်ညါလၢအိၣ်ကလီလၢတၢ်ကစီၣ်သ့ၣ်တဖၣ်န့ၣ် ပဲာ်ထံနီၤဖးဒီးပတဲဘၣ်န့ၣ်လီၤပသးကန့ၣ်လီၤမ့ၢ်နီၤ. အဃိသတးန့ၣ်ဒီး ဟါညါအိၣ်ဖဲအံၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုးနီၤ.